သ့ဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး Purpose Driven Life တၢ်တိာ်မိၢ်ကီၢ်တၢ်အိၣ်မူ အသီ 31 သီ, ဒီးအဝဲအံၤမ့ၢ်ဝဲဒၣ် chapter 31 စ့ၢ်ကီးလီၤ. အတၢ်ဂ့ၢ်ခိၣ်တီမ့ၢ်ဝဲဒၣ် သ့ၣ်ညါနၢ်ပၢၢ်နက့ၢ်နဂီၤအံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နပၢနဆှၢနအံးထွဲကွၢ်ထွဲ, နလဲၤဃုာ်တၢ်ဒီးပှၤ, နခုကယာ်ပှၤတၢ်ဘျုးလီၤ. ကတီၢ်ဒီးနၣ်ရံၣ်အံၤ ပကမၤလိ တၢ်တိာ်မိၢ်ကီၢ်တၢ်အိၣ်မူ, ဒီးကကဲထီၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါလၢပဂီၢ်ကသ့န့ၣ်, မၤစၢၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. တနံၤညါအံၤ တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် သ့ၣ်ညါနၢ်ပၢၢ်နက့ၢ်နဂီၤအံၤန့ၣ်လီၤ. အခဲအံၤန့ၣ် ပအိၣ်လၢတၢ်တိာ်လွံၢ်ခါတခါန့ၣ်လီၤ. တၢ်တိာ်လွံၢ်ခါတခါဒ်ဒီး မ့ၢ်ဝဲဒၣ်အခီပညီန့ၣ် ပကအိၣ်မူ နဘၣ်တၢ်ဘှီနၤလၢ နကမၤယွၤအတၢ်အဂီၢ်လီၤ. ဒီးအဝဲအဆၢဒိၣ် 29 အံၤန့ၣ်န့ၣ် တူၢ်လိာ်တၢ်မၤလၢတၢ်မၢလီၤနၤ, accept your assignment, ဒီး 30 အံၤန့ၣ်န့ၣ် shaped by serving God, နဘၣ်တၢ်ဘှီနၤလၢနကမၤကစၢ်ယွၤအတၢ်မၤ, ဒီးတနံၤညါ 31 န့ၣ် သ့ၣ်ညါနၢ်ပၢၢ်နက့ၢ်နဂီၤအံၤန့ၣ်လီၤ. အခီပညီ ပကမၤကစၢ်ယွၤအတၢ်မၤန့ၣ်န့ၣ် ပ shape အိၣ်ဒ်လဲၣ်. ဒီးအဝဲလၢအပူၤကွံာ်တဘျီန့ၣ် ပမၤလိ SHAPE န့ၣ်လီၤ. အဝဲအံၤန့ၣ်န့ၣ် S အံၤန့ၣ်မ့ၢ်ဝဲဒၣ် spiritual abilities န့ၣ်လီၤ. သူၣ်ဂ့ၢ်သးကျိၤ, spiritual gifts န့ၣ်လီၤ. H အံၤန့ၣ်န့ၣ် မ့ၢ်ဝဲဒၣ် your heart လီၤ. နသးအိၣ်တၢ်ဒ်လဲၣ်. ဒီးတနံၤညါအံၤန့ၣ် SHAPE န့ၣ်လီၤ. အဝဲပကဘၣ်လဲၤ A ဃီဒီး P ဒီး E န့ၣ်လီၤ. ဒီးအဝဲအံၤန့ၣ်န့ၣ် လံာ်စီဆှံအံၤန့ၣ်န့ၣ် မ့ၢ်ဝဲဒၣ်ဖဲစံးထီၣ်ပတြၢၤ 139 အဆၢဖိ 13 လီၤ. အဂ့ၢ်ဒ်အံၤ, နမၤတၢ်အက့ၢ်အဂီၤလၢယပူၤတဖၣ်, နဒုးကဲထီၣ်ယၤလၢယမိၢ်အဟၢဖၢပူၤလီၤ. အခီပညီန့ၣ်န့ၣ် ပက့ၢ်ပဂီၤလၢပမိၢ်အဟၢဖၢပူၤဝဲန့ၣ် ကစၢ်ယွၤတ့လီၤပှၤဒ်သိးပကမၤတၢ်အဂီၢ်အံၤန့ၣ်လီၤ. ဒီးပှၤကူၣ်ဘၣ်ကူၣ်သ့စံးဝဲဒၣ်လၢ ထဲနၤတဂၤဧိၤ မ့ၢ်နၤသ့ဝဲလီၤ. ထဲနၤတဂၤဧိၤ မ့ၢ်နၤသ့, only you can be you လီၤ. အခီပညီ ပှၤလီၤဂာ်ပှၤတသ့ဝဲနီတဂၤဘၣ်. ကစၢ်ယွၤတ့လီၤပှၤတဂၤဘၣ်တဂၤလီၤလီၤဆီဆီ ဒ်သိးတၢ်မ့ၢ်တၢ်ဒ်ပှၤတဂၤအသိး, အသုတအိၣ်လၢဟီၣ်ခိၣ်ချၢတဂ့ၤန့ၣ်လီၤ. အခီပညီန့ၣ် ကစၢ်ယွၤတ့လီၤပှၤဒ်သိးပှၤအဂၤတဂၤ, ဒ်သိးပှၤအသိးသုတအိၣ်တဂ့ၤန့ၣ်လီၤ. အဃိသတးန့ၣ်ဒီး လၢ 1 ကရံၣ်သူး အဆၢ 12 အဆၢဖိ 4 ပလၢ 6 န့ၣ်န့ၣ် အဝဲတဲဒၣ်လၢ ဒ်န့ၣ်အသိးပအိၣ်အါဂၤသနာ်က့ ပမ့ၢ်နီၣ်တဂၤဃီလၢခရံာ်အပူၤ, ဒီးပဘၣ်တၢ်ဒုးစဲဘူးပှၤတဂၤဒီးတဂၤ ဒ်နီၢ်ခိတဂၤဃီအက့ၢ်အဂီၤလၢအလီၤဆီအသိးန့ၣ်လီၤ. လၢတၢ်န့ၣ်တဖၣ်အဃိ ပဘၣ်သူပတၢ်ဟ့ၣ် ဒ်သိးပကလီၤပလိာ်ဒီးတၢ်ဘျုးတၢ်ဖှိၣ်လၢကစၢ်ယွၤဟ့ၣ်ပှၤအံၤန့ၣ်လီၤ. အခီပညီ ပဘၣ်တၢ်ပာ်ဖှိၣ်ပှၤလၢတၢ်အိၣ်ဖှိၣ်အပူၤအိၣ်ဒီး အခီပညီန့ၣ် ပက့ၢ်ပဂီၤလီၤဆီဒ်သိးပကပာ်ဖှိၣ်ပသး ပကမ့ၢ်တၢ်တမံၤဃီဒီး ပကလီၣ်ဖျါထီၣ်တၢ်အိၣ်ဖှိၣ်အတၢ်မ့ၢ်တၢ်အံၤန့ၣ်လီၤ. အဃိသတးန့ၣ်ဒီး လၢ shape န့ၣ်န့ၣ် ပမၤ S အံၤန့ၣ် spiritual gifts, SH အံၤန့ၣ်န့ၣ် မ့ၢ်ဝဲဒၣ် your heart, ဒီးတၢ်ကတိၤသၢဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် A လီၤ. A အံၤန့ၣ်မ့ၢ်ဝဲဒၣ် ability လီၤ. အခီပညီန့ၣ်န့ၣ် တၢ်လၢနမၤသ့န့ၣ်တဖၣ်န့ၣ်လီၤ. နတၢ်သ့တၢ်ဘၣ်တဖၣ်အံၤ မ့ၢ်ဝဲနန့ဆၢၣ်အတၢ်လၢ်တဖၣ် လၢနအိၣ်ဖျဲၣ်ထီၣ်ဃုာ်နဲဒၣ်န့ၣ်လီၤ. ပှၤတနီၤအိၣ်ဝဲဒၣ်န့ဆၢၣ်အတၢ်သ့တၢ်ဘၣ်တဖၣ်လၢ တၢ်လိာ်ခိၣ်လိာ်ကွဲလၢနီၢ်ခိအဂံၢ်ဘါဂ့ၤဝဲဒိၣ်မးလီၤ. ပှၤတနီၤတဖၣ်ဂ့ၤဝဲဒိၣ်ဝဲလၢတၢ်ဂံၢ်တၢ်ဒွး တၢ်သူၣ်ဝံၣ်သးဆၢ ဒီးမ့တမ့ၢ်စဲးဖီကဟၣ်တဖၣ်လီၤ. အဃိသတးန့ၣ်န့ၣ်ဒီး ဒ်ပ abilities အဝဲပကိးလၢ natural abilities အခီပညီကစၢ်ယွၤဟ့ၣ်သါဒံးဃာ်တၢ်လၢအိၣ်လၢပပူၤလီၤ. ဒီးအဝဲန့ၣ် ပှၤကွဲးတၢ်နီၤဖးလီၤတၢတမံၤန့ၣ်န့ၣ် all our attitude comes from God လီၤ. အခီပညီန့ၣ် ပတၢ်ပာ်သူၣ်ပာ်သးခဲလၢာ်တဖၣ်အံၤန့ၣ် မ့ၢ်တၢ်လၢဟဲလၢယွၤအံၤန့ၣ်လီၤ. All our abilities come from God လီၤ. ပတၢ်သ့တၢ်ဘၣ်ခဲလၢာ်န့ၣ် မ့ၢ်ဒၣ်တၢ်လၢအဟဲလၢကစၢ်ယွၤလီၤ. အဝဲဟ့ၣ်တဂၤအဒိ ခိၣ်နူာ်သ့ပာ်ဖှိၣ်တၢ်ဂ့ၢ်တၢ်ကျိၤတဖၣ်လၢအကကွဲၢ်အဘျီတဖၣ် အဘျီ 3000 န့ၣ်လီၤ. အဝဲနခိၣ်နူာ်န့ၣ်န့ၣ် အဝဲန့ၣ်န့ၣ် သ့မၤတၢ် သ့ပာ်ဖှိၣ်တၢ်အါမးလီၤ. ပှၤတဂၤန့ၣ်န့ၣ် မၤတၢ်သ့ဝဲဒၣ် အခီပညီန့ၣ် အါန့ၢ်အမံၤ 500 န့ၣ် 500 ပှၤတနီၤသ့ဖီတၢ်, နဖီတၢ်ဒီးမး နဖီကသူလ့လဲၣ်တခါလဲၣ်အိၣ်ဒံး, နဖီ အခီပညီဆီညၣ်, နဖီထီၣ်ညၣ်, နဖီကျီၢ်ညၣ်, နဖီမဲာ်တဲးလဲးညၣ်, အဝဲန့ၣ်န့ၣ် တၢ်သ့တၢ်ဘၣ်လၢ အခီပညီန့ၣ် နမၤတၢ်သ့န့ၣ် အိၣ်အခါ 500 ဘျဲၣ်, ဒီးနခိၣ်နူာ်အီၤန့ၣ်န့ၣ် သ့တိၢ်န့ၢ်တၢ် အဘီ 15,000 အဝဲ လၢတစဲးကီးအတီၢ်ပူၤလီၤ. နနါစ့န့ၣ် သ့နၢကွၢ်တၢ်လၢအလီၤဆီသ့ဝဲဒၣ် အခီပညီတကလး, ပှၤကညီတဲဒၣ်လၢ နၢဃိ နၢကၠီ နၢဆံၣ် နၢကၠီၣ် နၢဟ့ နၢဖ့ အဝဲန့ၣ် အဝဲန့ၣ်သ့ဒၣ်တဲဒၣ်လၢ အလီၤဆီလိာ်သးသ့ဝဲတကလးန့ၣ် အဝဲတၢ်နၢမူ တၢ်နၢစၢ်မီၤန့ၣ် နသ့န့ၣ် နစုန့ၣ်သ့ထိးဘၣ်ဝဲဒၣ် တလဲးမး, တလဲးမးဝဲန့ၣ်န့ၣ် 25,000 ပူတပူ, တၢ်ဖိအိၣ်တလဲးမးအတီၢ်ပူၤဝဲန့ၣ်န့ၣ် နမ့ၢ်နီၤဖးလီၤ 25,000 ဘူးဝဲဒၣ် အဝဲဒၣ်လဲာ်န့ၣ် နနီၣ်ဖံးန့ၣ်န့ၣ် သ့လ့ၢ်ကွၢ် သ့သ့ၣ်ညါတၢ်န့ၣ်နီၤ. အဝဲဆၢန့ၣ်န့ၣ် ပှၤလၢအခီပညီန့ၣ် အမဲာ်တထံၣ်တၢ်ယဲန့ၣ် ဖးလံာ်လၢအစု မ့တမ့ၢ်ဒီး အစုတနီၤနီၤအစုတအိၣ်, အစုတအိၣ်ဒီးဘၣ်ဖးလံာ်လၢအနီၣ်ဒ်န့ၣ်စ့ၢ်ကီးအိၣ်နီၤ. အဃိသတးန့ၣ်န့ၣ်ဒီး နဘၣ်တၢ်တ့လီၤနၤ လီၤကမၢကမၣ်လၢနကသ့မၤတၢ်အဂီၢ်လီၤ. ဒီးပှၤကွဲးလံာ်အံၤန့ၣ် အဝဲနီၤဖးလီၤခံမံၤတမံၤလၢဘၣ်ဃးဒီး ability န့ၣ် တဲဒၣ်လၢ တၢ်သ့တၢ်ဘၣ်တမံၤလၢ်လၢ်အံၤ ပသူအီၤလၢယွၤအလၤကပီၤအဂီၢ်သ့ဝဲဒၣ်လီၤ. Every ability can be used for God's glory. အဝဲန့ၣ် ပသ့သူအီၤလၢကစၢ်ယွၤအလၤကပီၤအဂီၢ်သ့လီၤ. ဒ်သိးပှၤအမဲာ်တထံၣ်တၢ်ဒၣ်လဲာ် အဝဲကွဲးလံာ် အခီပညီန့ၣ်န့ၣ် တထံၣ်တနၢ်ဟူတၢ်ဒၣ်လဲာ် အဝဲကွဲးထါဝဲဒၣ်သ့န့ၣ်နီၤ. အဝဲန့ၣ်သ့ဝဲဒၣ်နီၤ. အဃိသတးန့ၣ်န့ၣ်ဒီး မ့မ့ၢ်နဘၣ်သ့ၣ်နီၣ်ယွၤနကစၢ်လီၤ. အဂ့ၢ်ဒ်အံၤ, မ့ၢ်အဝဲဒၣ်လၢအဟ့ၣ်လီၤနၤ လၢတၢ်စိတၢ်ကမီၤလၢနကန့ၢ်ဘၣ်တၢ်အစုလီၢ်ခီၣ်ခိၣ်အံၤန့ၣ်လီၤ. အဃိသတးန့ၣ်ဒီး န abilities လၢအအိၣ်ဒီးနၤခဲလၢာ် နသူအီၤလၢကစၢ်ယွၤအလၤကပီၤအဂီၢ်သ့လီၤ. ဒီးတၢ်ဂ့ၢ်သၢမံၤတမံၤအံၤန့ၣ် တၢ်လၢယသ့မၤအီၤန့ၣ် မ့ၢ်တၢ်လၢယွၤအဲၣ်ဒိးအီၤလၢယကမၤယဲန့ၣ်လီၤ. အဃိသတးန့ၣ် မၤတၢ်လၢနသ့မၤအီၤ တဘျီတခီၣ်န့ၣ် ပအဲၣ်ဒိးဟးမၤတၢ်ဒ်ပှၤဂၤသ့မၤအသိး, ဒီးအခီပညီတဘျီတခီၣ်န့ၣ်အိၣ်ဒၣ် ဆၣ်ကိၣ်မ့ၢ်လ့, ဒီးအခီပညီ စောင်းကြိုးသာကုန်း န့ၣ် မောင်ပိုစောင်းမတတ် ဒ်န့ၣ်စ့ၢ်န့ၣ်ဒီး ဟးလူၤမၤတၢ်လၢပှၤမၤသ့သ့ၣ်တဖၣ်. အဃိသတးန့ၣ်န့ၣ်ဒီး အဝဲန့ၣ် accept your abilities လီၤ. အဝဲန့ၣ်ပဘၣ်တူၢ်လိာ်က့ၤ abilities နဘၣ်တူၢ်လိာ်တၢ်လၢနသ့မၤတၢ်တဖၣ်လီၤ. ဒီးတၢ်ကတိၤလွံၢ်ဖျၢၣ်တဖျၢၣ်လၢ shape န့ၣ်န့ၣ် အဝဲမ့ၢ်ဝဲဒၣ် your personality လီၤ. Your personality နနီၢ်ကစၢ်ဒၣ်နဲ နတၢ်မ့ၢ်တၢ်, နတၢ်မ့ၢ်တၢ် နသကဲးပဝး your personality န့ၣ် အဝဲပာ်ဖှိၣ်ထီၣ်သးခဲလၢာ်ခဲဆ့လီၤ. နလုၢ်နလၢ် နသကဲးပဝး နတၢ်ဆိကမိၣ်ဆိကမး နတၢ်ကူၣ်ထီၣ်ဖးလီၤ နတၢ်သ့ဖံးသ့မၤ နတၢ်သ့စံးသ့ကတိၤ နတၢ်ရ့လိာ်ဘၣ်ထွဲ တၢ်ခဲလၢာ်ခဲဆ့ ပာ်ဖှိၣ်ထီၣ်သကိးသး အဝဲနတၢ်အဲၣ်ထူအဲၣ်ယွၤ နတၢ်ဆီၣ်လီၤနသး မ့တမ့ၢ်ဃိ နတၢ်ပာ်ထီၣ်ထီနသးယဲန့ၣ် အဝဲ your personality လီၤ. အဃိသတးန့ၣ်ဒီး ပှၤကွဲးတၢ်န့ၣ် တဲဒၣ်လၢလွံၢ်ခါတခါန့ၣ် P န့ၣ် your personality ဆိးကါ တၢ်ဆိးကါနနီၢ်ကစၢ်ဒၣ်နဲ အတၢ်မ့ၢ်တၢ် use your personality န့ၣ် ပသွံၣ်အဖီၣ် ပသွံၣ်အဖီၣ်ပူၤန့ၣ် န DNA ယဲန့ၣ်န့ၣ် အဝဲပာ်ဖှိၣ်ထီၣ်သးအိၣ်ဝဲ အဘျီဘျီလီၤ. အဝဲစဲလီၤဆီလိာ်သးဒီး ပှၤဂၤခဲလၢာ်ခဲဆ့တဒ်သိးလိာ်သးဘၣ်. နမ့ၢ်ဒွးတၢ်အံၤဒီး ဒီးကွဲးလီၤ ဝးတဖျၢၣ်ထဲသိးဒီးတစုမုၢ်ဒိၣ်န့ၣ် န DNA အမျိုးအစား န့ၣ်န့ၣ် ဒ်လဲၣ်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 န့ၣ်န့ၣ် နလိၣ်ဘၣ်လံာ်ခီအထီ 37,000 မံးလး, အဝဲန DNA အဖီၣ်န့ၣ် လီၤဆီလိာ်သးဒီးပှၤဂၤဒ်လဲၣ်ဒ်လဲၣ်န့ၣ် အဝဲအမျိုးအစားဝဲန့ၣ်န့ၣ် လိၣ်ဘၣ်ဝဲ နမ့ၢ်ကွဲးလီၤဝးတဖျၢၣ်ထဲသိးဒီး အခီပညီ တစုမုၢ်ကျၢၤန့ၣ် အဝဲနလိၣ်ဘၣ်လံာ်ခီအထီ 37,000 မံးလးလၢနကကွဲးလီၤအီၤလီၤ. အဃိသတးဒီး နအိၣ်ဒီး your personality လီၤလီၤဆီဆီ လၢတဒ်သိးဒီးပှၤဂၤ လၢနသ့မၤတၢ် နသ့မ့ၢ်တၢ်, ပှၤတနီၤနီၤန့ၣ်ဒီး အခီပညီန့ၣ် အကဒုလီၤတံၢ်, ပှၤတနီၤန့ၣ် အိၣ်မူမုာ်မုာ်ခုၣ်ခုၣ်, ပှၤတနီၤန့ၣ် အိၣ်မူလၢတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ, ပှၤတနီၤန့ၣ် အိၣ်မူလၢတၢ်ဆိကမိၣ်ဆိကမး တၢ်ပာ်သူၣ်ပာ်သးသ့ၣ်တဖၣ်န့ၣ်လီၤ. အဃိသတးန့ၣ်န့ၣ်ဒီး နဘၣ်သူ personality လၢနတၢ်မၤကစၢ်ယွၤအတၢ်ဖံးတၢ်မၤအပူၤန့ၣ်လီၤ. ဒီးတၢ်ကတိၤယဲၢ်ဖျၢၣ်တဖျၢၣ်န့ၣ် SHAPE, E တဖျၢၣ်န့ၣ်မ့ၢ်ဝဲဒၣ် တၢ်ဒိးလဲန့ၢ်နတၢ်လဲၤခီဖျိဒီး your experiences အခီပညီန့ၣ် you have to use your experience နတၢ်လဲၤခီဖျိအိၣ်အကလုာ်ကလုာ်မျိုးမျိုးလီၤ. လၢနဟံၣ်ဖိဃီဖိတၢ်လဲၤခီဖျိ, အခီပညီဒ်သိး စီၤယိၤသးအသိးန့ၣ် ဟံၣ်ဖိဃီဖိအပာ်အီၤအဲၣ်အီၤဒီပုၢ်ဝဲၢ်ယဲန့ၣ်, အခီပညီသူၣ်ဟ့သးဟ့အီၤဒီးလၢတၢ်ဝဲန့ၣ်အပူၤဒီး အတၢ်လဲၤခီဖျိ တၢ်ကူၣ်ဘၣ်ကူၣ်သ့ တၢ်လဲၤခီဖျိ တၢ်သးဆူၣ် အတၢ်မၤ အတၢ်လဲၤအတၢ်ခီဖျိ အခီပညီန့ၣ်န့ၣ် န desire ယဲန့ၣ် နအဲၣ်ဒိးမၤတၢ်ဂ့ၤကလဲာ် ပှၤတနီၤနီၤန့ၣ် မၤလံာ်မံတန့ၢ်န့ၣ် ဖိသၣ်တနီၤမၤလံာ်မံတန့ၢ်န့ၣ် တမံဧိၤ, ဖိသၣ်တနီၤနီၤလိာ်ခိၣ်လိာ်ကွဲ အသူၣ်ဒူအသးဒူနီၤ ဒ်န့ၣ်စါယဲန့ၣ်အိၣ်, ဒီးနတၢ်သးဆူၣ်အတၢ်လဲၤခီဖျိ နဟံၣ်ဖိဃီဖိ နတၢ်ကူၣ်ဘၣ်ကူၣ်သ့ သူၣ်ဂ့ၤသးကျိၤအတၢ်လဲၤခီဖျိ, သူၣ်ဂ့ၤသးကျိၤအတၢ်လဲၤခီဖျိလၢတၢ်အဲၣ်ထူအဲၣ်ယွၤယဲန့ၣ်လီၤ. ဝံၤဒီးန့ၣ် ယွၤအတၢ်မၤအတၢ်လဲၤခီဖျိ, အခီပညီ နမၤကစၢ်ယွၤအတၢ်ဖံးတၢ်မၤစးထီၣ်လၢ နဒိၣ်ထီၣ်ဒီးနရူးလံာ်စီဆှံမ့ၢ်ဂ့ၤ, နထၢဖှိၣ်တၢ်မၤဘူၣ်မ့ၢ်ဂ့ၤ, နသးဝံၣ်တၢ်မ့ၢ်ဂ့ၤန့ၣ်လီၤ. အခီပညီ တၢ်လဲၤခီဖျိလၢအမၤဆူၣ်မၤဆါနၤသ့ၣ်တဖၣ်စ့ၢ်ကီးအိၣ်ဝဲ, ဒီးတၢ်လဲၤခီဖျိတနီၤနီၤယဲန့ၣ်န့ၣ် မၤတမုာ်မၤတကွဲနသးန့ၣ်လီၤ. အခီပညီ မၤကိၢ်မၤဂီၤနသးသ့ၣ်တဖၣ်အိၣ်ဝဲ အဃိသတးန့ၣ်ဒီး နဘၣ်သူတၢ်သ့ၣ်တဖၣ်အံၤ နဘၣ်သူတၢ်သ့ၣ်တဖၣ်အံၤလၢန shape အညါပူၤ လၢနကမၤကစၢ်ယွၤအတၢ်မၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. ပမ့ၢ်ပှၤလီၤလီၤဆီဆီ လၢကစၢ်ယွၤတ့လီၤပှၤလၢပကမၤကစၢ်ယွၤအတၢ်မၤလီၤလီၤဆီဆီလီၤ. လၢတၢ်န့ၣ်အဃိသတး ဒ်ပတၢ်သးအိၣ်အသိး ပတၢ်သးဆူၣ် ပတၢ်သးဒူ ပတၢ်သူၣ်ဟူးသးဂဲၤ သူၣ်ပိၢ်သးဝးအိၣ်အသိးန့ၣ်ဒီး လၢကစၢ်ယွၤအလၤကပီၤအဂီၢ် ပကအိၣ်မူ ဒီးမၤလၤကပီၤကစၢ်ယွၤ ဃူဃူဖိးဖိး တဂၤဘၣ်တဂၤလၢတၢ်အိၣ်ဖှိၣ်အပူၤ လၢဘီမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ် ကသ့ဒၣ်ဝဲမၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ်. ပၢ်ယွၤဧၢ, အၤမ့ၣ်.